လံာ်မိၤၡ့အခီၣ်ထံးတဘ့ၣ် အဆၢဒိၣ် 6. ဒီးတၢ်မၤသးတုၤပှၤကညီအါထီၣ်သီလၢဟီၣ်ခိၣ်ချၢ, ဒီးအဖိမုၣ်တဖၣ်အိၣ်ဖျဲၣ်လၢအဂီၢ်ဒီး, ယွၤအဖိခွါတဖၣ်ထံၣ်ဘၣ်ဝဲလၢပှၤကညီအဖိမုၣ်မ့ၢ်အဂ့ၤလီၤ. ဒီးဟံးန့ၢ်အမါဖဲဒၣ်အသးကွံအီၤတဖၣ်န့ၣ်လီၤ. ဒီးယွၤစံးဝဲဒၣ်, ယသးတဂ့ၢ်လိာ်ဘှီလိာ်ဒီးပှၤကညီလီၤထူလီၤယိာ်ဘၣ်. အဂ့ၢ်ဒ်အံၤ, အဝဲဒၣ်မ့ၢ်သးညၣ်စ့ၢ်ကီးလီၤ. ဘၣ်ဆၣ်ဒီး အမုၢ်နံၤကအိၣ်လၢအနံၣ် 120 လီၤ. ဒီးတၢ်လၢမုၢ်နံၤတဖၣ်န့ၣ် ပှၤနီၢ်ဒိၣ်ဖိတဖၣ်အိၣ်ဝဲလၢဟီၣ်ခိၣ်ချၢလီၤ. ဒီးအိၣ်စ့ၢ်ကီးဝဲလၢအလီၢ်ခံန့ၣ် ဖဲယွၤအဖိခွါလဲၤနုာ်လၢပှၤကညီအဖိမုၣ်အအိၣ်, ဒီးအဝဲသ့ၣ်ဆံးစၢ်န့ၢ်တၢ်လၢအဂီၢ်လီၤ. ဒီးအဝဲသ့ၣ်တဖၣ်န့ၣ်ကဲထီၣ်စ့ၢ်ကီးပှၤအဒိၣ်အထီ, ပှၤလၢအမံၤဟူသၣ်ဖျါလၢပျၢၤလီၤ. ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢ, ဒီးကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤမုၢ်နၤဒဲးလီၤ. ဒီးမ့ၢ်အတ့လီၤပှၤကညီလၢဟီၣ်ခိၣ်ချၢဒီး ယွၤပီၢ်ယၢ်လီၤက့ၤအသး, ဒီးအသးအုးလၢအသးကံၢ်ပူၤလီၤ. ဒီးယွၤစံးဝဲဒၣ်, ပှၤကညီလၢပသံလီၤအီၤန့ၣ် ယကမၤဟးဂီၤကွံာ်လၢဟီၣ်ခိၣ်ချၢ, လၢပှၤကညီပၢလၢဆါဖိကီၢ်ဖိ, ဒီးတၢ်အစွါအစွဲ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီလီၤ. အဂ့ၢ်ဒ်အံၤ, မ့ၢ်ယတ့လီၤအီၤ, ဒီးယပီၢ်ယၢ်လီၤက့ၤယသးလီၤ. မ့မ့ၢ်စီၤနိအၤ ဘၣ်ဘျုးလၢယွၤအမဲာ်ညါလီၤ. အအံၤမ့ၢ်စီၤနိအၤအစၢၤအသွဲၣ်, ဒီးစီၤနိအၤမ့ၢ်ပှၤအတီ, ဒီးပှၤအလၢအပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. ဒီးစီၤနိအၤထီၣ်ဖိ အဖိခွါသၢဂၤ, စီၤၡ့ၣ်, ဒီးစီၤဃၣ်, ဒီးစီၤယ့ဖ့းသးလီၤ. ဒီးဟီၣ်ခိၣ်အၢဝဲလၢယွၤအမဲာ်ညါ, ဒီးဟီၣ်ခိၣ်လၢဝဲပှဲၤဝဲဒီးတၢ်မၤဆူၣ်မၤစိးလီၤ. ဒီးယွၤကွၢ်လီၤလၢဟီၣ်ခိၣ်ချၢ, ဒီးကွၢ်ကွၢ်, မ့ၢ်အအၢအသီလီၤ. အဂ့ၢ်ဒ်အံၤ, ကယဲၢ်တၢ်ဖံးတၢ်ညၣ်မၤအၢလီၤအကျဲလၢဟီၣ်ခိၣ်ချၢခဲလၢာ်လီၤ. ဒီးယွၤစံးဘၣ်စီၤနိအၤ, တၢ်ညၣ်ခဲလၢာ်အကတၢၢ်ဟဲထီၣ်လံလၢယမဲာ်ညါလံ. အဂ့ၢ်ဒ်အံၤ, ဟီၣ်ခိၣ်လၢပှဲၤဝဲဒီးတၢ်မၤဆူၣ်မၤစိးလၢအဝဲသ့ၣ်အဃိဒီး, ကွၢ်ကွၢ်, ယကမၤဟးဂီၤကွံာ်အီၤဒီးဟီၣ်ခိၣ်လီၤ. မၤကဘီလၢသ့ၣ်ကိးဖၣ်လၢနဂီၢ်တက့ၢ်. နဘၣ်မၤဒၢးသ့ၣ်တဖၣ်လၢ ကဘီအပူၤ, ဒီးလၢညါမ့ၢ်ဂ့ၤ, လၢခိမ့ၢ်ဂ့ၤ, နဘၣ်ဖှူအီၤဒီးတၢ်ဖှူလီၤ. ဒီးနဘၣ်မၤအီၤဒ်အံၤ, ကဘီအထီန့ၣ်အပျၢ် 300, အဒီဃီၤန့ၣ်အပျၢ် 50, ဒီးအကစီၤထီၣ်န့ၣ်အပျၢ် 30 လီၤ. ဒီးနဘၣ်မၤတၢ်ထူၣ်ဖျိလၢကဘီအပူၤလီၤ. ဒီးအဖီခိၣ်န့ၣ် နဘၣ်မၤဝံၤလၢတပျၢ်, ဒီးကဘီအတြၢၤန့ၣ် နဘၣ်ပာ်လၢအကပၤလီၤ. နဘၣ်မၤအဒၢးလၢအခီၣ်ထံးတတီၤ, ခံတတီၤ, ဒီးသၢတတီၤလီၤ. ဒီးကွၢ်ကွၢ်, ယဲဒၣ်အံၤ, ယဒုးဟဲထီၣ်ယဲထံလုၢ်ဘၢတၢ်လၢဟီၣ်ခိၣ်ချၢ, လၢအကမၤဟးဂီၤကွံာ် ကယဲၢ်တၢ်ညၣ်လၢ အိၣ်ဒီးတၢ်မူအသါလၢမူခိၣ်အဖီလာ်လီၤ. ကယဲၢ်တၢ်အိၣ်လၢဟီၣ်ခိၣ်ချၢကသံကွံာ်ကိးမံၤဒဲးလီၤ. မ့မ့ၢ်နဲဒၣ်အံၤ, ယကမၤဂၢၢ်မၤကျၢၤ ယတၢ်အၢၣ်လီၤအီလီၤဒီးနၤ, ဒီးနဘၣ်လဲၤနုာ်လၢကဘီအပူၤ, ဒီးနဖိခွါသ့ၣ်, ဒီးနမါ, ဒီးနဖိခွါအမါသ့ၣ်တဖၣ်အိၣ်ဒီးနၤလီၤ. ဒီးနဘၣ်ဒုးလဲၤနုာ်တၢ်ခံဒု ခံဒု လၢကယဲၢ်တၢ်သးအကျါ, လၢတၢ်ကိးကလုာ်ဒဲးအကျါ, ဆူကဘီအပူၤ, ဒ်သိးအကမူဒံးဒီးနၤ, အမိၢ်ဒီးအဖါဘၣ်အိၣ်လီၤ. ထိၣ်ဖိလံၣ်ဖိဒ်အကလုာ်အသိး, ဒီးဆၣ်ဖိကီၢ်ဖိဒ်အကလုာ်အသိး, ကယဲၢ်တၢ်အစွါအစွဲလၢဟီၣ်ခိၣ်ချၢဒ်အကလုာ်အသိးန့ၣ်, ခံဒု ခံဒု လၢကိးကလုာ်ဒဲးအကျါ, ကဟဲဆူနအိၣ် ဒ်သိးအကမူဒံးလီၤ. ဒီးဟံးန့ၢ်ဆူနအိၣ် တၢ်အီၣ်ကိးမံၤဒဲးလၢတၢ်အီၣ်အီၤအကျါန့ၣ်တက့ၢ်. ဒီးနဘၣ်ပာ်ဖှိၣ်လၢနဂီၢ်, ဒီးကဲထီၣ်တၢ်အီၣ်လၢနဂီၢ်, ဒီးလၢအဝဲသ့ၣ်အဂီၢ်လီၤ. ဒ်န့ၣ်အသိး, စီၤနိအၤမၤဝဲ ဒ်ကယဲၢ်တၢ်လၢယွၤမၤလိာ်အီၤအသိးန့ၣ် မၤဝဲဒ်န့ၣ်အသိးလီၤ.